ပှၤတဂၤအံၤပကိးဝဲဒၣ်အမံၤလၢကၠီတဲဂ့ၤဒီး တနံၤဒီးတနံၤန့ၣ် တဲကွၢ်လီၤအသးဒီးတဲဂ့ၤန့ၣ်လီၤနီၤ. သနာ်က့လၢခံကတၢၢ်ပျဲတုၤပှၤသဝီဖိသ့ၣ်တဖၣ်န့ၣ်သ့ၣ်ညါဝဲဒၣ် အတၢ်ခူသူၣ်သ့ၣ်တဖၣ်န့ၣ်ဒီး ဘၣ်တၢ်ဖီၣ်ကွံာ်အီၤဒီး မၤမဲာ်ဆှးအီၤလၢပှၤသဝီဖိသ့ၣ်တဖၣ်န့ၣ်အမဲာ်ညါန့ၣ်လီၤ. တၢ်ဂ့ၢ်တၢ်ကျိၤတခါအံၤကမၤသးဒ်လဲၣ် ကကဲထီၣ်သးဒ်လဲၣ်န့ၣ် ပကလဲၤကနၣ်သကိးနီၤ. တၢ်စံးဝဲဒၣ်တဘျီ လၢသဝီဖိတဖျၢၣ်အပူၤ ပိာ်ခွါအိၣ်တဂၤ, ပှၤကိးဝဲဒၣ်အမံၤလၢကၠီတဲဂ့ၤန့ၣ်လီၤနီၤ. ဒီးကၠီတဲဂ့ၤန့ၣ်အဟံၣ်န့ၣ်ကအိၣ်ဝဲဒၣ်လၢသဝီခံလီၤဒီး တအိၣ်ဘူးဝဲဒၣ်ဒီး ပှၤဂုၤပှၤဂၤသ့ၣ်တဖၣ်န့ၣ်အဟံၣ်နီတဂၤဘၣ်န့ၣ်လီၤနီၤ. ဒီးအဟံၣ်န့ၣ်တလီၤဆီဒီးအကဲဝဲဒၣ် ဒဲဖိဆံးဆံးဖိတဖျၢၣ်ဘၣ်န့ၣ်လီၤနီၤ. ဒီးကၠီတဲဂ့ၤန့ၣ် ဘၣ်မနုၤဃိပှၤဘၣ်ကိးန့ၢ်ဝဲဒၣ်အမံၤလၢကၠီတဲဂ့ၤလဲၣ်န့ၣ်, ပှၤတဂၤအံၤကဲဝဲဒၣ်ပှၤတဂၤလၢ အတဲဂ့ၤဒီးအတဲကွၢ်လိာ်သးန့ၣ်လီၤနီၤ. တနံၤဒီးတနံၤ လၢအခိၣ်နူာ်ပူၤန့ၣ် တဆိကမိၣ်ဝဲဒၣ်တၢ်လၢအဂုၤအဂၤနီတမံၤဘၣ်ဒီး ထဲတခါလၢအဝဲဆိကမိၣ်ဝဲဒၣ်န့ၣ်နီၤ, တနံၤညါအံၤ ယကဘၣ်လဲၤလံၣ်အီၣ်လီဝဲဒၣ်ပှၤသ့ၣ်တဖၣ်န့ၣ်ဒ်လဲၣ်, ယကဘၣ်ဆဲးကွၢ်သးလၢပှၤဂုၤပှၤဂၤသ့ၣ်တဖၣ်န့ၣ်အမဲာ်ညါဒ်လဲၣ်, ဒီးယကဘၣ်တဲဂ့ၤဒ်လဲၣ်န့ၣ်လီၤနီၤ. ဒီးဘၣ်တနံၤ အဝဲလဲၤဝဲဒၣ်လၢပှၤစုတၢၢ်ဝဲဒၣ်တၢ်ကမှံၤသ့ၣ်တဖၣ်န့ၣ်အကျါဒီး လဲၤထံၣ်ဝဲဒၣ်ခီၣ်ဖံးတခိၣ်န့ၣ်လီၤ. ဒီးဖဲန့ၣ် အဝဲလဲၤဟံးန့ၢ်ဝဲဒၣ်ခီၣ်ဖံးတခိၣ်န့ၣ်ဒီး ဟးက့ၤဆှုၣ်ဝဲဒၣ်မူးမူးနီၢ်နီၢ်ဒီးမၤကဆှဲကဆှီဝဲဒၣ်န့ၣ်လီၤနီၤ. ဒီးပျဲတုၤအဝဲမၤကဆှဲကဆှီဒၣ်ဝံၤ လဲၤလိလီၤဝဲဒၣ်န့ၣ်လီၤ. ဒီးဖဲန့ၣ်တယံာ်ဘၣ်ဒီး ခီၣ်ဖံးန့ၣ်သူထီၣ်ဒီးအဝဲဒၢးထီၣ်ဝဲဒၣ်ဒီးတဘျီညါအံၤ အဝဲဟးဆဲးကွၢ်သးလၢပှၤသဝီဖိသ့ၣ်တဖၣ်န့ၣ်မဲာ်ညါန့ၣ်လီၤနီၤ. ဒီးဖဲန့ၣ် တဲဝဲဒၣ်ပှၤသဝီဖိသ့ၣ်တဖၣ်န့ၣ်လၢ ယၤန့ၣ်ယကဲဝဲဒၣ် သထ့ဖးဒိၣ်တဂၤလၢအအိၣ်ဝဲဒၣ်လၢစီၤပၤအနုၢ်ပူၤဒီး ဟဲဟးစိာ်သးလၢနသုသဝီပူၤန့ၣ်လီၤနီၤ. ဘၣ်မနုၤဃိလဲၣ်န့ၣ် ပှၤသဝီဖိသ့ၣ်တဖၣ်န့ၣ် တသ့ၣ်ညါဝဲဒၣ်လီၤတံၢ်လီၤဆဲးဘၣ်, မ့ၢ်ဘၣ်ဃးဝဲဒၣ်လၢကၠီတဲဂ့ၤတဂၤအံၤအဂ့ၢ်အကျိၤန့ၣ်နီၤ. ခီဖျိလၢအဟဲအိၣ်လၢခံဒီး အဝဲတဟဲဝဲနုာ်လီၤဝဲဒၣ်လၢသဝီပူၤယဲဘၣ်, ဒီးတဟဲတဲအိၣ်သကိးဒီးပှၤသဝီဖိလၢအဂုၤအဂၤဘၣ်အဃိန့ၣ် ပှၤတသ့ၣ်ညါဝဲဒၣ်အဂ့ၢ်အကျိၤဘၣ်နီၤ. ပျဲတုၤအဝဲတဲဝဲဒၣ်လၢအီၤန့ၣ်ကဲဝဲဒၣ် သထ့ဖးဒိၣ်တဂၤလၢ အိၣ်ဝဲဒၣ်လၢစီၤပၤအနုၢ်ပူၤဒီး ဟဲဟးစိာ်သးလၢသဝီပူၤထံဃီန့ၣ် ပှၤသဝီဖိတနီၤနီၤ နာ်အီၤဒီးတနီၤနီၤတနာ်အီၤဘၣ်နီၤ. ဒီးဖဲန့ၣ် စီၤတဲဂ့ၤန့ၣ်တဲဝဲဒၣ်ဒ်လဲၣ်န့ၣ်, ယၤန့ၣ်ယကဲသထ့ဖးဒိၣ်တဂၤလၢအိၣ်ဒီးအကျိၣ်အစ့ဒီဒူၣ်ဒီထၢ, ဒီးအိၣ်ဒီးဟံၣ်တဲာ်ဃီတဲာ်, ဒီးတကးဒံးဘၣ် နသုထံၣ်ဝဲဒၣ်လၢ ယသိးဝဲဒၣ်ဆ့ကၤယိယိဖိ, ဒီးယဆဲးထီၣ်သးဒ်သိးပှၤဖိၣ်ဃဲဖိအသိးန့ၣ်, ခီဖျိလၢယဟဲဟးစိာ်သးဒီးယဟဲအိၣ်ဖဲအံၤန့ၣ်လီၤနီၤ. အနီၢ်ကီၢ်န့ၣ်အခဲအံၤန့ၣ် လၢသဝီခံလီၤလၢန့ၣ်ပၤန့ၣ်န့ၣ်, ယမၢဝဲဒၣ် ယပျဲၢ်ယဘီၣ်သ့ၣ်တဖၣ်န့ၣ် တ့ထီၣ်န့ၢ်အဟံၣ်တဲာ်ဃီတဲာ်တဘျုးဖျၢၣ်ညါန့ၣ်လီၤ. ဒီးဖဲန့ၣ်အဝဲတဲကွၢ်လီၤအသးဒီး အဝဲပာ်ထီၣ်ထီသးဒီးတဲဂ့ၤမးန့ၣ်လီၤနီၤ. ဒီးပှၤသဝီဖိတနီၤဒုးကွၢ်လီၤမဲာ်ဒီးဆိကမိၣ်လၢပှၢ်, ဘၣ်သ့ၣ်သ့ၣ်မ့ၢ်နၤဝဲအံၤ, နကွၢ်စၢ်မးလၢခီၣ်ဖံးန့ၣ်သီရၣ်နီၤ, ဒီးအဆ့ကူဆ့ကၤသ့ၣ် လီၢ်လံၤဖီဃးသနာ်က့ဒုးလီၤနာ်အီၣ်နၤ, သနာ်က့တနီၤနီၤန့ၣ်တနာ်အီၣ်ဘၣ်နီၤ. ဒီးဖဲန့ၣ်ပှၤသဝီဖိသ့ၣ်တဖၣ်န့ၣ် ပျဲတုၤအဝဲသ့ၣ်နၢ်ဟူဝဲဒၣ်ဒ်အံၤဒီး အဲၣ်ဒိးသ့ၣ်ညါဝဲဒၣ်န့ၣ်လီၤနီၤ. ဒီးတဲဝဲဒၣ်လၢ ကၠီတဲဂ့ၤ, မ့ၢ်ယဲန့ၣ်န့ၣ် လၢဂီၤ ပသဝီဖိဒီးသဝီသးပှၢ်န့ၣ် ပကလဲၤဟးအိၣ်သကိးနၤလၢ နဟံၣ်ဒီးပကလဲၤကွၢ်စၢ်မးနတ့ထီၣ်တၢ်သ့ၣ်တဖၣ်န့ၣ်ဒံး, မ့ၢ်ကမၤသးဒ်လဲၣ်နီၤ. ဒီးပျဲတုၤအဝဲနၢ်ဟူဝဲဒၣ်လၢပှၤသဝီဖိသ့ၣ်တဖၣ်န့ၣ် ပာ်ဖှိၣ်ထီၣ်သးဒီးသဝီသးပှၢ်ဒီးကလဲၤဟးအိၣ်သကိးဒီးကလဲၤကွၢ်ဝဲဒၣ်အတၢ်တ့ထီၣ်ဒီးအတၢ်သူၣ်ထီၣ်သ့ၣ်တဖၣ်န့ၣ်ထံဃီန့ၣ် အကစၢ်န့ၣ်နီၤ တူၢ်ဘၣ်ဝဲဒၣ်တမုာ်အါဘၣ်နီၤ. ဘၣ်မနုၤဃိလဲၣ်န့ၣ် အနီၢ်ကီၢ်န့ၣ် အအိၣ်ဝဲဒၣ်ဒီးဒဲဖိၣ်ဃဲတဖျၢၣ်နီၤ, ဒုးထီၣ်ဝဲဒၣ်အခိၣ်လၢလၢ်, ဒီးအကရၢမးတအိၣ်ဘၣ်န့ၣ်လီၤနီၤ. ဒီးဖဲန့ၣ်တသ့ၣ်ညါဘၣ်ကဘၣ်မၤဒ်လဲၣ်အဃိန့ၣ် ခီဖျိလၢပှၤတဂၤအံၤအခိၣ်နူာ်ချ့ဒီး အဝဲတဲဂ့ၤအဃိန့ၣ်သ့ၣ်ညါဝဲဒၣ်လံ, ကဘၣ်တဲဝဲဒ်လဲၣ်နီၤ. တဲဝဲဒၣ်ပှၤသဝီဖိသ့ၣ်တဖၣ်န့ၣ်လၢ သ့လီၤ, လၢဂီၤနသုမ့ၢ်အဲၣ်ဒိးလဲၤဟးအိၣ်သကိးယၤန့ၣ်သ့လီၤ. တဘၣ်နီတမံၤဘၣ်နီၤ, ယကတူၢ်လိာ်နသုမူးမူးနီၢ်နီၢ်န့ၣ်လီၤ. ဒီးဖဲန့ၣ်ပှၤသဝီဖိသ့ၣ်တဖၣ်န့ၣ် သးခုရၣ်ဆိကမိၣ်ရၣ်ဘၣ်ပိာ်လီၤနီၤ, ပကလဲၤဟးအိၣ်သကိးဝဲဒၣ်သထ့ဖးဒိၣ်တဂၤအံၤဒံး, ဒီးတဲဝဲဒၣ်လၢတ့ထီၣ်တၢ်သူၣ်ထီၣ်ဒီးနကွၢ်ဂ့ၤယၤနီၤ, ခါဆူညါဒီးပသဝီဒီးကဘၣ်လဲၤထီၣ်လဲၤထီန့ၣ်လီၤနီၤ. ဖဲန့ၣ်ဝံၤ စီၤတဲဂ့ၤန့ၣ် ကရီက့ၤဝဲဒၣ်လၢဟံၣ်န့ၣ်လီၤ. ဒီးတချုးလၢ တၢ်ဆၢကတီၢ်ဘၣ်ဒံးဘၣ်အခါန့ၣ်နီၤ, အနီၢ်ကစၢ်န့ၣ် စံၣ်ဝ့ၢ်စံၣ်ဝီယၤနီၤ. ဘၣ်မနုၤဃိလဲၣ်န့ၣ် ပှၤသဝီဖိဒီးသဝီသးပှၢ်ကဟဲဟးအိၣ်သကိးလၢဂီၤဒီး ခဲခဲအံၤအတၢ်တအိၣ်နီတမံၤဘၣ်န့ၣ်လီၤနီၤ. လၢအဒဲပူၤန့ၣ် ကဲ ဝဲဒၣ်ကပၢၤနီၣ်ဒိၣ်မးတအိၣ်ဘၣ်န့ၣ်လီၤ. ဒီးလၢတနံၤဒီးတနံၤကအီၣ်ဘၣ်မ့ၤအဂီၢ်န့ၣ်နီၤ, အဝဲဘၣ်ဟးဃ့အီၣ်ဒၣ်လၢသဝီလၢအဂုၤအဂၤန့ၣ်လီၤ. ဒီးခဲကနံၣ်အံၤသဝီတဖျၢၣ်လၢအဝဲအိၣ်ဝဲဒၣ်န့ၣ် သဝီသးပှၢ်ဒီးသဝီဖိန့ၣ်ကဟဲအိၣ်သကိးအဃိန့ၣ် အကစၢ်န့ၣ် တၢ်မၤအါညီမးအံၤလီၤနီၤ. ဒီးဖဲန့ၣ်အဝဲလဲၤဝဲဒၣ်လၢပှၢ်ပူၤဒီးလဲၤဒ့ဝဲဒၣ်တမံၤကၠီၤသ့ၣ်တဖၣ်န့ၣ် ဟးက့ၤပုၢ်နုာ်လီၤဝဲဒၣ်လၢ တၢ်ဒၢပူၤဒီးပာ်လီၤဝဲဒၣ်လၢ ဟံၣ်ကပိာ်ကပၤ တခါခံခါဒ်သိးပှၤမ့ၢ်ဟဲပှၤမ့ၢ်ထံၣ်ဒီး ပှၤကဆိကမိၣ်ဝဲဒၣ်အီၤ, ပှၤတဂၤအံၤကဲဝဲဒၣ်ပှၤတဂၤလၢ ခုမး လဲၤလၢပှၢ်ပူၤလဲၤဒ့တမံၤကၠီၤ, ဒီးတကးဒံးဘၣ်နီၤ, အဝဲကမၤနၢမူထီၣ်ဝဲဒၣ်ဟံၣ်ဒ်လဲၣ်တသ့ၣ်ညါဘၣ်. ဟးဃုဝဲဒၣ်တၢ်နၢမူနၢဆှီသ့ၣ်တဖၣ်န့ၣ်ဒီး ဟးက့ၤချီထီၣ်ဝဲဒၣ်ဒီး မၤဝဲဒၣ်ဒ်သိးအဟံၣ်တဖျၢၣ်န့ၣ်ကနၢမူနၢဆှီန့ၣ်လီၤနီၤ. ဒီးတကးဒံးဘၣ် ခီဖျိလၢ အဟံၣ်ခိၣ်ဒၢးန့ၣ်ဖျိအဃိန့ၣ် အဆိကမိၣ်ဒၣ်ဘၣ်မၤဒ်လဲၣ် ဘၣ်တဲဒ်လဲၣ်, ဒီးအဝဲဒွးဘၣ်ဝဲဒၣ်လံ, ပှၤမ့ၢ်သံကွၢ်ယၤယကတဲယဲၢ်ယဲၢ်အံၤနီၤ. ဒီးလၢဂီၤ တၢ်ဆၢကတီၢ်ဘၣ်ဒီး ပှၤသဝီဖိဒီးသဝီသးပှၢ်န့ၣ်ဟဲနၤဧၢ, ဟဲဝဲနုာ်လီၤဝဲဒၣ်လၢ အကရၢၢ်ပူၤဒီး ကိးကၠိဝဲဒၣ် ကၠီတဲဂ့ၤန့ၣ်လီၤ. ကၠီတဲဂ့ၤ, ကၠီတဲဂ့ၤ, ခဲအံၤပဟဲတုၤလံ. ပျဲတုၤဝဲနၢ်ဟူထံဃီန့ၣ် ပှၤတသ့ၣ်ညါဘၣ်ကဘၣ်မၤဒ်လဲၣ်နီၤ, ဆ့ကူဆ့ကၤအီၤဒီးလီၢ်လံၤဖီဃး ဒီးခီၣ်ဖံးအီၤဒီးအိၣ်တခိၣ်လီၤ. ဒီးဖဲန့ၣ် အနီၢ်ကစၢ်န့ၣ် ခီဖျိလၢအခိၣ်နူာ်လံၣ်မးအဃိန့ၣ် တဲဝဲဒၣ် အိၣ်ခိးတကၠိဖိ အိၣ်ခိးတကၠိဖိ ယကလဲၤလီၤလီၤ. ဒီးအဝဲလဲၤလီၤလၢတၢ်ဖီလာ်ဒီး မ့မ့ၢ်လၢပှၤသဝီဖိလၢအဂုၤအဂၤသ့ၣ်တဖၣ်န့ၣ် တကၠီၣ်ထံဒၣ်လၢ ဒီးကၠီတဲဂ့ၤတဂၤတဲဝဲဒၣ်လၢ အကဲသထ့ဖးဒိၣ်ဒီး ဒီးဟံၣ်တဖျၢၣ်မ့ၢ်အဒဲမ့ၢ်အဟံၣ်လဲၣ်နီၤ, တနီၤနီၤန့ၣ် ကမၢကမၣ်ဒိၣ်မးန့ၣ်လီၤနီၤ. ဘၣ်မနုၤဃိလဲၣ်န့ၣ် အခိၣ်ဒၢးန့ၣ်ကဲဝဲဒၣ်လၢလၢ်ယ့, ဒီးကပိာ်ကပၤလီၤပံာ်လီၤပီၢ်နီၤ, သနာ်က့မၤဘၣ်နီၤ, အဝဲဆိကမိၣ်ဒၣ်လၢ ပှၤတဂၤအံၤဘၣ်သ့ၣ်သ့ၣ်ကဲဝဲပှၤတဂၤလၢဟးစိာ်သးအဃိန့ၣ် ဘၣ်မၤသးယဲအံၤန့ၣ်လီၤ. ဒီးကၠီတဲဂ့ၤန့ၣ် ကရီဟဲလီၤဒီး တဲဝဲဒၣ်သဝီသးပှၢ်ဟဲထီၣ်လၢဟံၣ်ပူၤ, ဒီးပျဲတုၤ သဝီသးပှၢ်ဒီး ပှၤသဝီဖိလၢအဂုၤအဂၤသ့ၣ်တဖၣ်န့ၣ် ဝဲနုာ်လီၤလၢဟံၣ်ပူၤထံဃီန့ၣ်မၤယါလီၤ, နးဒိၣ်န့ၢ်အလီၢ်န့ၣ်လီၤနီၤ. အ့ဟ့, ဟံၣ်ခိၣ်ဒုးအီၣ်ဒီးဖျိ, ဟံၣ်ပူၤအိၣ်ဒီးတၢ်တအိၣ်နီတမံၤ, အိၣ်ဒီးတမံၤကၠီတကဲတမှဲ, ဒီးတၢ်မနုၤကၠိလၢနၢဖ့ညါအိၣ်, တနီၤနီၤန့ၣ်နီၤတဲတဘူၣ်ဘၣ်န့ၣ်လီၤ. ဒီးသဝီသးပှၢ်န့ၣ်စံးကၠီတဲဂ့ၤ, ကၠီတဲဂ့ၤ, တနၤတဂၤနတဲလၢနကဲသထ့ဖးဒိၣ်ဒီး ဒီးတကးဒံးဘၣ်နတဲလၢနတ့ထီၣ်ဝဲဒၣ်တၢ်သူၣ်လီၤဒီဒူၣ်ဒီထၢ နအိၣ်ဒီးနပျဲၢ်နဘီၣ်ဖဲလဲၣ်နဒၣ်အံၤအိၣ်ဖဲလဲၣ်. အီ, အနီၢ်ကီၢ်န့ၣ်အိၣ်လၢပှၢ်လၢဝဲတပၤန့ၣ်လီၤ. ခဲကနံၣ်အံၤန့ၣ် ခီဖျိလၢပှၤတ့ထီၣ်တၢ်ဖိသ့ၣ်တဖၣ်န့ၣ်န့ၣ်နီၤ, ကဲဝဲဒၣ်ပှၤသ့ၣ်တဖၣ်လၢ အတၢ်သိၣ်တၢ်သီဃ့ၢ်မး, ဒီးအဝဲသ့ၣ်တ့ထီၣ်န့ၢ် ယတၢ်သူၣ်ထီၣ်သ့ၣ်တဖၣ်န့ၣ်န့ၣ်, နသုလဲၤကွၢ်တန့ၢ်ဘၣ်နီၤ တဲဝဲ. ဝဲတဲလံဒီးပှၤသဝီဖိဒီးသဝီသးပှၢ်ဒီးလံနၤဧၢ, ဘၣ်မနုၤဃိလဲၣ် နကဲဝဲတၢ်ခူသူၣ်, ခဲကနံၣ်အံၤန့ၣ်အိၣ်ဒီးတၢ် bodyguard ဒီးပျဲၢ်ဘီၣ်ဒီဒူၣ်ဒီထၢန့ၣ်လီၤ. ဒီးသဝီသးပှၢ်န့ၣ်စံးအီၤ, ကၠီတဲဂ့ၤ, တနဒၣ်အံၤနအိၣ်ယလဲၣ်, နကွၢ်တၢ်မၤန့ၣ်ဟံၣ်ခိၣ်ဒုးအီၣ်ဒီးဖျိ, ဒီးနဒၣ်အံၤနကမၤယါလီၤ, မုၢ်နၤတမံဒုး နလိၣ်ဘၣ်ကၠီၣ်လၢအသၢနဒၣ်အံၤ. ကၠီတဲဂ့ၤတဲန့ၣ် နမ့ၢ်ဘၣ်နီၤ, အနီၢ်ကီၢ်န့ၣ် ယဲယအိၣ်လၢညါခါကၠီၤပၤနူၢ်ပူၤခါန့ၣ် ဒ်သထ့တဂၤအသိး, မုၢ်နၤဂီၢ်ယမ့ၢ်မံန့ၣ် ယဘၣ်ကွၢ်ထီၣ်ဆၣ်တဲဝဲ. ခဲကနံၣ်အံၤန့ၣ် ယဟံၣ်တဖျၢၣ်အံၤန့ၣ်မး, တၢ်ယဟဲဟးစိာ်သးဒ်သိးနသုသ့ၣ်ညါန့ၣ်လီၤ. ယဘၣ်ဟးစိာ်သးလၢပှၤဖှီၣ်ဖိယာ်ဖိ, ဒီးယအဲၣ်ဒိးထံၣ်ဝဲဒၣ်ဆၣ်အဃိန့ၣ် ခဲအံၤယမၤဖျိအီၤန့ၣ်လီၤနီၤ. နီၢ်ကီၢ်တမ့ၢ်ယၤန့ၣ်နီတစဲးဘၣ်နီၤ, အကျိၣ်စ့မးတအိၣ်ဘၣ်လၢအကလဲၤပှ့ၤဝဲဒၣ်လၢ်န့ၣ်လီၤ. ဒီးဖဲန့ၣ်သဝီသးပှၢ်န့ၣ်မၤဘၣ်ကျဲကျါလီၤဝဲဒၣ်ခိၣ်နီၤ. ဒီးမ့မ့ၢ်လၢပှၤဂုၤပှၤဂၤသ့ၣ်တဖၣ်န့ၣ် တၢ်ဆိကမိၣ်ထီၣ်လံ, ဆိကမိၣ်ဝဲဒၣ်ဒီးပှၤတဂၤအံၤဒ်တမ့ၢ်လၢၤဘၣ်, တမ့ၢ်လၢၤဘၣ်, ယတနာ်ဘၣ်, နကကဲသထ့ဒ်လဲၣ်. နကွၢ်တၢ်နဒဲတဖျၢၣ်အံၤ ပဟဲဆ့ၣ်နီၤလၢအပူၤမးကလီၤပှီၢ်လီၤ. ဒီးနကဘၣ်တူၢ်ဆါညီနသးတဘၢၣ်ဘၢၣ်န့ၣ် ပတနာ်ဘၣ်, သနာ်က့တနီၤနီၤန့ၣ်နာ်အီၤန့ၣ်လီၤနီၤ. ဆိကမိၣ်ကၠီတဲဂ့ၤဒီးကဘၣ်ကဲဝဲဒၣ်သထ့ဖးဒိၣ်လၢအိၣ်ဝဲဒၣ်လၢကၠီၤပၤနူၢ်ပူၤနီၢ်ကီၢ်လီၤနၤ. ဒီးအဝဲသ့ၣ်န့ၣ်တစံးဝဲဒၣ်ကၠီတဲဂ့ၤတၢ်နီတမံၤဘၣ်န့ၣ်လီၤနီၤ. ဒီးဖဲန့ၣ်ပူၤကွံာ်ထံၣ်ဘၣ်ဒီး တၢ်လၢအတဆိကမိၣ်ဘၣ်န့ၣ်ကဲထီၣ်အသးန့ၣ်လီၤနီၤ. ဘၣ်မနုၤဃိလဲၣ်န့ၣ် ပှၤအိၣ်ဝဲဒၣ်လၢအဟံၣ်မဲာ်ညါန့ၣ်ကိးကၠိအီၤတဂၤနၤဧၢ, ကၠီတဲဂ့ၤ, ကၠီတဲဂ့ၤ, နအိၣ်ဖဲလဲၣ် ဟဲလီၤလၢယအိၣ်ဒံး. အနီၢ်ကီၢ်န့ၣ်ကဲဝဲဒၣ် ဖါတံၢ်လါန့ၣ်လီၤနီၤ. ဖါတံၢ်လါန့ၣ်ကဲဝဲဒၣ်ပှၤတဂၤလၢ ကၠီတဲဂ့ၤလဲၤဟံးလိာ်စ့လၢအအိၣ်နၤဧၢနီၤ. ပျဲတုၤကၠီတဲဂ့ၤထံၣ်ဝဲဒၣ်ဖါတံၢ်လါဟဲထံဃီန့ၣ် သးအုးဝဲဒၣ်လၢသဝီသးပှၢ်ဒီးပှၤသဝီဖိသ့ၣ်တဖၣ်ကသ့ၣ်ညါဝဲဒၣ်တၢ်ခူသူၣ်ထံဃီန့ၣ်မၤယါလီၤ. ကရီတဲဝဲဒၣ်သဝီသးပှၢ်ဒီးပှၤသဝီဖိသ့ၣ်တဖၣ်န့ၣ်လၢ အိ ပှၤတဂၤလၢအကိးပသူမုၢ်ဂၤန့ၣ်နီၤ ကဲဝဲဒၣ်ယပျဲၢ်ခိၣ်ဆၢၣ်လၢယမၢအလဲၤကွၢ်ထွဲဝဲဒၣ် ပ ပှၤတ့ထီၣ်ဝဲဒၣ်ဟံၣ်တဲာ်ဃီတဲာ်သ့ၣ်တဖၣ်န့ၣ်လီၤ. ဘၣ်သ့ၣ်သ့ၣ်ခဲအံၤ အဝဲဟဲကွဲးဝဲဒၣ်စရီဒီး ကမၢဝဲဒၣ်ယစဲလီၤမံၤ ဘၣ်ဃးဝဲဒၣ်လၢကျိၣ်ဂ့ၢ်စ့ဂ့ၢ်သ့ၣ်တဖၣ်န့ၣ်လီၤနီၤ. ဒီးပှၤသဝီဖိဒီးသဝီသးပှၢ်ဒီးတနၢ်ပၢၢ်ဘၣ်နီၤ. ဝံၤဘျီန့ၣ် ကၠီၣ်တဲၣ်ဂ့ၤန့ၣ် ကရီလဲၤလီၤစံၣ်ဝဲဒၣ်လၢ ဖါတံၢ်လါအအိၣ်ဒီး တဲဝဲဒၣ်ဖါတံၢ်လါ ဖါတံၢ်လါ, တဲဒၣ်သီဒိၣ်ဒိၣ်ဘၣ်ဆိနီၤ, ခဲခဲအံၤလၢယဟံၣ်ပူၤအိၣ်ဝဲဒၣ်ဒီးပှၤတမှံၤ VIP နီၤ. ဒီးဖါတံၢ်လါန့ၣ် တဲဒၣ်ကလုၢ်ဖးဒိၣ်ဒီး VIP VIP မနုၤလဲၣ်. ခဲခဲအံၤနလဲၤဃ့လိာ်ယစ့ယဲၢ်ပီၢ်နဆံၣ်လဲၣ် နကဟ့ၣ်ယၤ, ဒီးနဃ့မဟါကအု နတဲတနံၤညါ နကဟ့ၣ် ခဲခဲအံၤအိၣ်ခိးသ့ၣ်တသၢလါလံ နတဟ့ၣ်ယၤဒံးဘၣ်, နကဟ့ၣ်ယၤဆံၣ်လဲၣ်. ဒီးဖဲန့ၣ်ကၠီၣ်တဲၣ်ဂ့ၤန့ၣ်နီၤ အဝဲခိၣ်နူာ်ချ့နၤ, တဲဝဲဖါတံၢ်လါမၤယဲၢ်အံၤ, ခဲခဲခီဖျိလၢပှၤတမှံၤ VIP ဟဲဟးအိၣ်သကိးယၤအဃိန့ၣ် မၤဒ်သိးယကတဲနၤ, ဒီးယကဟ့ၣ်အါထီၣ်နၤ စ့ယဲၢ်ပီၢ်ဒီး OK ဧါ. ဒီးဖါတံၢ်လါန့ၣ်ဆိကမိၣ်ဝဲဒၣ်ဒီး တၢ်မၤတခိၣ်ဒီးဒွးကဲနၤ, သ့သ့တဲဝဲ. OK, ခဲခဲအံၤန့ၣ် ယကတဲဝဲဒၣ်လၢနၤန့ၣ် နကဲဝဲဒၣ်ယပျဲၢ်ခိၣ်ဆၢၣ်လၢအကွၢ်ထွဲဘၣ်ဃးလၢကျိၣ်စ့, ဘၣ်မနုၤဃိလဲၣ်န့ၣ် ခဲခဲသဝီသးပှၢ်ဒီးပှၤသဝီဖိန့ၣ် ဟဲအအိၣ်သကိးယၤလၢဟံၣ်ပူၤန့ၣ်လီၤ. ဒီးယတအဲၣ်ဒိးဝဲဒၣ်လၢ အဝဲသ့ၣ်သ့ၣ်ညါယဂ့ၢ်ယကျိၤဘၣ်နီၤ. ဒီးဖဲန့ၣ်ဖါတံၢ်လါန့ၣ်တဲအီၤသ့သ့, ဒီးအဝဲသ့ၣ်ခံဂၤက့ၤထီၣ်ဝဲဒၣ်လၢဟံၣ်ပူၤဒီး ဖါတဲဂ့ၤန့ၣ်တဲဝဲဒၣ်သဝီသးပှၢ်, သဝီသးပှၢ်ဒီးသဝီဖိသ့ၣ်ခဲလၢာ်, အအံၤန့ၣ်ကဲဝဲဒၣ် ယပျဲၢ်ခိၣ်ဆၢၣ်လၢအဟံးမူဒါဘၣ်ဃးဝဲဒၣ်လၢအကွၢ်ထွဲဝဲဒၣ်ကျိၣ်စ့န့ၣ်လီၤနီၤ. ဒီးတကးဒံးဘၣ် ပှၤတဂၤအံၤန့ၣ် အတဲဂ့ၤမး, ဒီးသ့ၣ်အိၣ်စီၤန့ၢ်ယဲနီၤ. ဘၣ်မနုၤဃိလဲၣ်န့ၣ် ခီဖျိလၢဖါတံၢ်လါန့ၣ်အိၣ်ခိးဖးယံာ်လံအဃိန့ၣ် ဖါတံၢ်လါန့ၣ်အၢၣ်လီၤသနာ်က့နီၤ, ဖါတံၢ်လါတအဲၣ်ဒိးမၤထွဲဘၣ်နီၤ. ဒီးလၢကဟ့ၣ်အါထီၣ်စ့ယဲၢ်ပီၢ်န့ၣ် တလိၣ်ဆိကမိၣ်တဂ့ၤ, ဟံးလိာ်ယစ့ယဲၢ်ပီၢ်မး ယဘၣ်အိၣ်ခိးသၢလါဒံးဒုးတပ့ၢ်ဘၣ်နီၤ. ဖါတံၢ်လါကမၤမဲာ်ဆှးအီၤလၢပှၤသဝီဖိဒီးသဝီသးပှၢ်မဲာ်ညါနၤဧၢ. ဒီးဖါတံၢ်လါန့ၣ် တဲဝဲဒၣ်သဝီသးပှၢ်ဒီးပှၤသဝီဖိသ့ၣ်တဖၣ်န့ၣ်လၢ နသုတဒူၣ်အံၤ နသုတပံဘၣ်ဝဲ, နသုနာ်အီၣ်ဖါတဲဂ့ၤန့ၣ်, ဖါတဲဂ့ၤန့ၣ် ကဲဝဲဒၣ်အဖီဖိယာ်ဖိလီၤ တကဲသထ့သထါမနုၤလဲၣ်, အလဲၤဟံးလိာ်ဝဲဒၣ် ယစ့ယဲၢ်ပီၢ်ဒီးသၢလါလံမးတဟ့ၣ်ယၤဒံးဘၣ်နီၤ. အိ ဖဲန့ၣ်ဖါတဲဂ့ၤန့ၣ် ဆိကမိၣ်ဝဲဒၣ်ဒီးပှၤတဂၤအံၤ မ့ၢ်တဲတမံၤမၤဒီးတမံၤယဲလဲၣ်နီၤ. ဖဲန့ၣ်ဖါတဲဂ့ၤန့ၣ် နံၤထီၣ်ဝဲဒၣ်ဟါဟါလီၤ တဲဝဲဒၣ်သဝီသးပှၢ်ဒီးပှၤသဝီဖိသ့ၣ်တဖၣ်န့ၣ်လၢ နသုထံၣ်လံဧါအံၤ, ယတဲနသု ယပျဲၢ်ခိၣ်ဆၢၣ်တဂၤအံၤန့ၣ်နီၤ, အသ့ၣ်အိၣ်စီၤသ့မး, အတဲဒၣ်သ့ၣ်သ့မးအံၤ အတဲဒၣ်သ့ၣ်တဖၣ်အံၤန့ၣ် အခီပညီအသ့ၣ်အိၣ်စီၤန့ၣ်လီၤနီၤ. ဒီးဖဲန့ၣ်ဖါတံၢ်လါန့ၣ်နီၤ တဲဝဲဒၣ် တမ့ၢ်ဘၣ် တမ့ၢ်ဘၣ်, ယကသ့ၣ်အိၣ်စီၤယါလဲၣ် ယတဲဒၣ်နီၢ်ကီၢ်လီၤ. ဒီးဖါတဲဂ့ၤန့ၣ် တဲဝဲဒၣ်သဝီသးပှၢ် နထံၣ်ဧါအံၤ ပှၤတဂၤအံၤ တဲဂ့ၤတံၢ်နီၤ. ဒီးဖါတဲဂ့ၤလဲၤဖီၣ်တံၢ်အီၤဝဲဒၣ်ဖါတံၢ်လါဒီး ဒီးယတဲနၤဝံၤလံတမ့ၢ်ဧိၤ ယကဟ့ၣ်အါနၤယဲၢ်ပီၢ်ဒီး နမၤယဲၢ်ဘၣ်ဆိသုနီၤ. ဒီးဖဲန့ၣ်ပှၤသဝီဖိဒီး သဝီသးပှၢ်ကၠီထံသးလၢဒီး နတၢ်အံၤ ပှၤတဂၤအံၤအသ့ၣ်အိၣ်စီၤအနီၢ်ကီၢ်ဒီး နပျဲၢ်ခိၣ်ဆၢၣ်တဂၤအံၤဒ်လဲၣ်နီၤ တနၢ်ပၢၢ်ဘၣ်န့ၣ်လီၤ. ဝံၤလီၤန့ၣ်တဲဝဲဒၣ် အီ မ့ၢ်အီၤ, ပှၤနပျဲၢ်ခိၣ်ဆၢၣ်တဂၤအံၤ ထံဆါဒီးသ့ၣ်အိၣ်စီၤကနၣ်နီၤ. သဝီသးပှၢ်န့ၣ်တဲဝဲဒၣ်ဖါတဲဂ့ၤန့ၣ်လီၤ. ဒီးဖဲန့ၣ်ဝံၤ သဝီသးပှၢ်ဒီး ပှၤသဝီဖိသ့ၣ်တဖၣ်န့ၣ်တဲဝဲဒၣ် မ့ၢ်ဧါန့ၣ်န့ၣ် ဖါတဲဂ့ၤဖဲအိၣ်သကိးန့ၣ် ပသးခုဒိၣ်မးန့ၣ်လီၤနီၤ. ဒီးတယံာ်ဘၣ်ဒုး နတ့ထီၣ်နဟံၣ်တဲာ်ဃီတဲာ်သ့ၣ်တဖၣ်န့ၣ် ကဝံၤလီၤမ့ၢ်ဧါ, မ့ၢ်ဝံၤဒုး နကဘၣ်လဲၤဒုးနဲၣ်ပျးဝဲယဲအီၤ. ဘၣ်မနုၤဃိလဲၣ်န့ၣ် ပှၤသဝီဖိအိၣ်အါဒံအါဂၤ အဲၣ်ဒိးထံၣ်ဝဲဒီး အဲၣ်ဒိးလဲၤဟးအိၣ်သကိးနၤန့ၣ်လီၤနီၤ. ဖါတဲဂ့ၤန့ၣ်တဲ တလိၣ်ဘၣ် တလိၣ်ဘၣ်နီၤ. ယတ့ထီၣ်မ့ၢ်ဝံၤန့ၣ် ယကမၢပှၤသဝီဖိကိးဂၤဒဲး လဲၤဟးအိၣ်သကိးယၤ, ဒီးလဲၤကွၢ်အဲၣ်ဒိးလဲၤငါအိၣ်သ့သ့လီၤနီၤ. ပှၤမ့ၢ်လၢဖါတံၢ်လါဒီးကွၢ်ထီၣ်မဲာ်န့ၣ် ကိၢ်လိာ်ထီၣ်တၢ်နီၤ. ဝံၤလီၤန့ၣ် သဝီသးပှၢ်ဒီးပှၤသဝီဖိသ့ၣ်တဖၣ်န့ၣ် က့ၤဝဲဒၣ်န့ၣ်လီၤနီၤ. ဒီးမ့မ့ၢ်လၢ ဖါတဲဂ့ၤတဘၣ်ဃ့ဝံသးစူၤဝဲဒၣ်ဖါတံၢ်လါလဲၤလိၤန့ၣ်လီၤ. တဲဝဲဒၣ်အိၣ်ခိးဘၣ်ကၠီ ခဲခဲအံၤန့ၣ် ယကလဲၤတူၢ်ဆါအံၤသး ယကလဲၤဖံးတၢ်မၤတၢ်လီၤ ယကက့ၤလီၤအံၤန့ၣ်က့, ဒီးတကးဒံးဘၣ် ယကဟ့ၣ်အါထီၣ်နၤယဲၢ်ပီၢ်န့ၣ်လီၤနီၤ. ဖါတံၢ်လါန့ၣ်တဲအီၤ နီၢ်ကီၢ်နီၤ ဖါတဲဂ့ၤ, နအံၤနၤနခိၣ်နူာ်လံမးဂ့ၤမး, နအဲၣ်ဒိးဟးကွၢ်လၢပှၤဂုၤပှၤဂၤသ့ၣ်တဖၣ်န့ၣ်အမဲာ်ညါ, ဒီးနအဲၣ်ဒိးတဲလၢနၤန့ၣ် နကဲသထ့ဒ်သိးပှၤကဆိကမိၣ်ဒိၣ်နၤ, နဆိကမိၣ်ဝဲဒၣ်သ့ၣ်တဖၣ်န့ၣ်အဂ့ၤန့ၣ်, တဂ့ၤဘၣ်, နအိၣ်မူယိယိန့ၣ်သၣ်ဒၣ်အီၤဒံးနီၤ. ဖါတံၢ်လါန့ၣ်တဲအီၤ, သနာ်က့ဖါတဲဂ့ၤန့ၣ်တကနၣ်ဘၣ်နီၤ. ဝံၤလီၤန့ၣ် ဖါတံၢ်လါန့ၣ်က့ၤန့ၣ်လီၤ. ဒီးလၢခံတနံၤ ဖါတဲဂ့ၤန့ၣ်ဃုထီၣ်ဝဲဒၣ်တၢ်မၤလၢသီတခိၣ်လံနၤဧၢနီၤ. ဘၣ်မနုၤဃိလဲၣ်န့ၣ် အဝဲကၠီၤထီၣ်ဝဲဒၣ်ဒီးပိာ်တူတဘ့ၣ် ဒီးသ့ၣ်တၢ်ဖးဒိၣ်တဖျၢၣ်ဒီး လဲၤဝဲဒၣ်လၢသဝီကပၤလၢသ့ၣ်ဖးဒိၣ်တထူၣ်အခီၣ်ထံးဒီး အဝဲခူၣ်တၢ်န့ၣ်လီၤနၤဧၢနီၤ. ဘၣ်မနုၤဃိအဝဲဘၣ်မၤဝဲဒၣ်ဒ်အံၤလဲၣ်န့ၣ်, ဒ်သိးဒီးပှၤသဝီဖိသ့ၣ်တဖၣ်န့ၣ်မ့ၢ်ဟဲထံၣ်အီၤဒီး အဝဲကတဲဝဲဒၣ်လၢ ခဲခဲအံၤန့ၣ် အခူၣ်ထီၣ်ဝဲဒၣ်ထူဖိလွဲဖိဒီးတၢ်ထူးတၢ်တီၤသ့ၣ်တဖၣ်လၢ အမိၢ်ပၢ်ဖံဖုလၢပျၢၤသ့ၣ်တဖၣ်န့ၣ် ခူၣ်လီၤဘၣ်ဝဲဒၣ်န့ၣ်လီၤနီၤ. ဒီးကဲထီၣ်သးဒ်အဆိကမိၣ်ဝဲဒၣ်အသိးန့ၣ်လီၤ. ဖဲအဝဲဟးခူၣ်ဒၣ်လၢသ့ၣ်ခီၣ်ထံးလၢတစဲးလၢအံၤတစဲးအခါန့ၣ် ပှၤသဝီဖိသ့ၣ်တဖၣ်န့ၣ် လဲၤတၢ်က့ၤတၢ်ဒီးထံၣ်အီၤဒီးဟဲကွၢ်ဖှိၣ်အီၤဒီးစံးအီၤန့ၣ်လီၤ. ဖါတဲဂ့ၤ, ဒီးနတၢ်န့ၣ်နမၤမနုၤလဲၣ်နၤ. ဒီးဖါတဲဂ့ၤန့ၣ်တဲဝဲဒၣ်လၢ အိ, ခဲခဲအံၤယကခူၣ်ထီၣ်အံၤ ယထူဖိလွဲဖိလၢယမိၢ်ပၢ်ဖံဖုလၢပျၢၤသ့ၣ်တဖၣ်န့ၣ် ပာ်ဃာ်န့ၢ်ယၤဖဲအံၤမး. ခဲခဲအိၣ်ဒီဒူၣ်နီၤ, ဆၢကတီၢ်ဘၣ်လံလၢယကဘၣ်ခူၣ်ထီၣ်လီၤ. ဘၣ်မနုၤဃိလဲၣ်န့ၣ် လၢန့ၣ် ယတ့ထီၣ်ယဟံၣ်တၢၤဃီတၢၤသ့ၣ်တဖၣ်န့ၣ်မ့ၢ်ဝံၤလီၤန့ၣ် ယတအိၣ်ဖဲအံၤလၢၤဘၣ်. ယကက့ၤအိၣ်ကဒါအံၤလၢန့ၣ်တပၤန့ၣ်လီၤ. ဒီးပှၤသဝီဖိသ့ၣ်တဖၣ်န့ၣ် နာ်အီၤဒီးကိးဖှိၣ်လိာ်သးဒိၣ်ဒိၣ်ထၢဒီးဟဲကွၢ်ဖှိၣ်ဝဲဒၣ်နၤဧၢနီၤ. ဒီးဖါတဲဂ့ၤန့ၣ် ခူၣ်လဲၤလိယၤနီၤ. အဝဲခူၣ်ဝဲဒၣ်ဝံၤလီၤ ကဘၣ်ဝဲဒၣ်တပျၢ်ခံပျၢ်ဝံၤလီၢ်ခံ ခူၣ်ဘၣ်ဝဲဒၣ်လၢာ်လီၤ အဝဲဒိတကျိၤဝဲဒၣ်ကျဲကျဲကျဲ. ဒီးဖဲန့ၣ်တဲဝဲဒၣ် ဟ့, နသုနၢ်ဟူအကလုၢ်ဧါ. ခဲခဲအံၤန့ၣ် ယတိလံနၤဧၢ, ကဘၣ်ကဲဝဲဒၣ်ထူဖိလွဲဖိလီၤနီၤ. ဒီးဖဲန့ၣ်အဝဲဖျးထီၣ်လီၤ အကဲဝဲဒၣ်လၢ လၢၢ်သူသူတဖျၢၣ်ဖိတဖျၢၣ်ဖိနီၤ. ဒီးအဝဲထၢထီၣ်ဝဲဒၣ်လၢၢ်သူသူသ့ၣ်တဖၣ်န့ၣ်ဒီး ပၢနုာ်လီၤဝဲဒၣ်လၢ အသ့ၣ်တၢ်လၢဟဲစိာ်ဝဲဒၣ်တဖျၢၣ်န့ၣ်အပူၤန့ၣ်လီၤ. ဒီးပှၤသဝီဖိသ့ၣ်တဖၣ်န့ၣ် ကၠီထံသးဒီးစံး ဒီးဖါတဲဂ့ၤ, ဒီးနတဲလၢထူတမ့ၢ်ဧါ, နတၢ်န့ၣ်တမ့ၢ်ထူမၢ, ကဲဝဲဒၣ်လၢၢ်ဃးသံလီၤဒီး. ဖါတဲဂ့ၤတဲဝဲဒၣ်တမ့ၢ်ဘၣ်, နသုတဲဒၣ်ယၤန့ၣ်တမ့ၢ်ဘၣ်နီၤ. နသုကွၢ်တၢ်ကမၣ်လံ, ကွၢ်မ့ၢ်ထံ, တၢ်အံၤကဲထူ. အိ ခီပညီဒ်နသုဒုၣ်တပ့ၢ်ဘၣ်တပ့ၢ်ဘၣ်. ယမိၢ်ပၢ်ဖံဖုလၢပျၢၤသ့ၣ်တဖၣ်န့ၣ်တဲဝဲဒၣ်လၢ ပှၤတဂၤလၢ်လၢ်လၢ ကွၢ်ဝဲဒၣ် ထူတခါအံၤမ့ၢ်ဖျါလၢလၢၢ်န့ၣ် အခီပညီအဝဲသ့ၣ်န့ၣ် မၤဘူၣ်တၢ်တအါဒံးဘၣ်, ကဘၣ်စဲးမၤဘူၣ်တၢ်အါထီၣ်အါထီၣ်ကွ့ၢ်ကွ့ၢ်, ဒီးတကးဒံးဘၣ်ခဲကဒီးဃၣ်မ့ၢ်ကတၢၢ်ထီၣ်န့ၣ်, ကကတၢၢ်ထီၣ်ဝဲဒၣ်လၢဆၣ်ဖိကီၢ်ဖိဧါယဲန့ၣ်နီၤ, ဒီးအတၢ်အိၣ်မူန့ၣ်ကဘၣ်ဖှီၣ်ဘၣ်နးန့ၣ်လီၤ. ဒီးခီဖျိလၢပှၤသဝီဖိသ့ၣ်တဖၣ်အံၤနာ်အီၤဒၣ်ညီအဃိန့ၣ်နီၤ, အဝဲသ့ၣ်တဂၤဒီးတဂၤန့ၣ်နီၤ ကွၢ်လိာ်သးမဲာ်ဒီး ပျံၤတၢ်အဃိန့ၣ်နီၤ, တဲဝဲဒၣ် အၢ မ့ၢ်မ့ၢ်ဖါတဲဂ့ၤ, နခူၣ်တၢ်ခါန့ၣ်အကဲထူဒီး, အိ, နဒၣ်အံၤထူဒီဒူၣ်ဒီထၢဒီး လီၤကီညါနီၤ. ဒီးဖါတဲဂ့ၤန့ၣ်တဲဝဲဒၣ်, ဒီးနမ့ၢ်လီၤကီဒုးသ့ဝဲ, ယကဆါန့ၢ်နသု တလိၣ်မးတပီၤလီၤနီၤ. ဖဲန့ၣ်ပှၤသဝီဖိသ့ၣ်တဖၣ်န့ၣ်မၤဘၣ်အါနီၤ, သးအုးဝဲဒၣ်လၢအဝဲသ့ၣ်န့ၣ် ကဘၣ်လီၤဝဲဒၣ်လၢရၤပူၤဒီး ခဲကဒီးဃၣ်ကတၢၢ်ထီၣ်လၢဆၣ်ဖိကီၢ်ဖိဒီး တၢ်အိၣ်မူကဘၣ်ကီဘၣ်ခဲအဃိန့ၣ်နီၤ, အဝဲသ့ၣ်န့ၣ်ဆိကမိၣ်ဝဲဒၣ်လၢ အကဲဝဲဒၣ်ထူနီၢ်ကီၢ်ဒီး အဝဲသ့ၣ်ကွၢ်ဝဲဒၣ်ဖျါလၢလၢၢ်န့ၣ်လီၤနီၤ. အဃိန့ၣ် အဝဲသ့ၣ်ပှ့ၤဝဲဒၣ်လၢ ဖါတဲဂ့ၤအအိၣ်န့ၣ်လီၤ. ဒီးဖါတဲဂ့ၤန့ၣ် ဆါန့ၢ်ဝဲသ့ၣ်ခီခီဟံးက့ၤခီ, ဒီးဖဲန့ၣ် တကၠိၢ်ဖိသဝီသးပှၢ်န့ၣ်ဟဲနၤဧၢ သဝီသးပှၢ်ဟဲထံဃီန့ၣ်မၤယါလီၤ. ဒီးတဲဖါတဲဂ့ၤနမၤမလီၤ, နတဲနခူၣ်ထီၣ်ပသ့ၣ်ဒ်လၢၢ်သ့ၣ်တဖၣ်ဒီဒူၣ်ဒီထၢဒီး နဆါန့ၢ်ပှၤသဝီဖိ တဖျၢၣ်တပီၢ်ညါ. ဖါတဲဂ့ၤတဲဝဲဒၣ်, သဝီသးပှၢ်, ဒီးနတဲလၢအကဲလၢၢ်ယၤလဲၣ် အကဲထူအံၤ နကၢ်မးပှၤသဝီဖိသ့ၣ်တဖၣ်န့ၣ်န့ၣ်, ပှၤတဂၤလၢ်လၢ်လၢမ့ၢ်ကွၢ်ဝဲဒၣ်ဖျါဝဲဒၣ်လၢလၢၢ်န့ၣ်, အခီပညီဝဲသ့ၣ်ကဘၣ်မၤဘူၣ်အါထီၣ်တၢ်အစးလၢဆံးဆံးန့ၣ်လီၤ မ့ၢ်ဧါသဝီဖိ. ပှၤသဝီဖိလၢပှ့ၤဒူၣ်န့ၣ်အီၤန့ၣ် မၤဘၣ်နီၤ, သးအုးဝဲဒၣ်လၢ မ့ၢ်တဲဝဲဒၣ်လၢတမ့ၢ်ဘၣ်ဒီး လီၤမဲာ်ဆှးအံၤအဃိန့ၣ် ဘၣ်တဲပိာ်ဝဲဒၣ်ဖါတဲဂ့ၤခံန့ၣ် မ့မ့ၢ် ဝၣ်ပျဲတုၤပှၤသဝီဖိဒီဒူၣ်ဒီထၢကိးသူၣ်ထီၣ်လၢကလုၢ်ဖးဒိၣ်ထံဃီန့ၣ်မၤယါလီၤ. သဝီသးပှၢ်သ့ၣ်မၤဘၣ်နီၤ ဘၣ်ဟးထီၣ်ကွံာ်ဝဲဒၣ်န့ၣ်နီၤ, တကနၣ်ဃုာ်ဝဲဒၣ်ဖါတဲဂ့ၤလၢၤဘၣ်. သနာ်က့လၢသးပူၤတဆိကမိၣ်ဝဲဒၣ်, ပှၤတဂၤအံၤယကလဲၤတဲအီၤလၢပလံၤခိၣ်ဒ်နီၤ. ဖဲန့ၣ်အိၣ်ဝဲဒၣ်ဒီး ပလံၤခိၣ်လၢအကွၢ်ထွဲဝဲဒၣ်တၢ်လီၢ်တၢ်ကျဲဖဲအံၤန့ၣ်လီၤနီၤ. ဒီးလၢခံကတၢၢ်သဝီသးပှၢ်န့ၣ် ဟဲကိးဝဲဒၣ်ပလံၤခိၣ်ထံဃီန့ၣ်နီၤ. ပလံၤခိၣ်န့ၣ်ဟဲအီၤဝဲဒၣ်လၢပှၤသဝီဖိသ့ၣ်တဖၣ်န့ၣ်အကျါဒီး တဲဝဲဒၣ်ဖါတဲဂ့ၤ, ဖါတဲဂ့ၤ, နအံၤလီၢ်ခၢးဝဲန့ၣ် နကဲပှၤကညီဆဲးယီၤမၢ်. နၤန့ၣ်နသ့ၣ်ညါ ယသ့ၣ်ညါနဂ့ၢ်နကျိၤဖးယံာ်လံ. နကဲပှၤတဂၤလၢမိၢ်ပၢ်တအိၣ်လၢၤဘၣ် ကဲပှၤဖှီၣ်ဖိယာ်ဖိ, ဒီးနဟးလံၣ်အီၣ်လီပှၤသဝီဖိ, ဒီးတကးဒံးနကွၢ်နၤဒံး, နဆါန့ၢ်အီၤလၢၢ်တဖျၢၣ်တပီၢ်, မတၤတဂၤတဲနၤလဲၣ်အကဲထူ, နမိၢ်ပၢ်ဖံဖုလၢပျၢၤဖဲလဲၣ်တဂၤလဲၣ် အပာ်လီၤနၤထူဖိလွဲဖိ, ပှၤသဝီဖိသ့ၣ်, နသုတလိၣ်နာ်အီၤတဂ့ၤ. ဖါတဲဂ့ၤန့ၣ်အိၣ်ဟးလံၣ်အီၣ်လီဒၣ်, အိၣ်ဟးတဲဂ့ၤဒီးတဲကွၢ်လိာ်သးန့ၣ်လီၤ. ဒီးဖဲန့ၣ်ဖါတဲဂ့ၤန့ၣ် ဘၣ်က့ၤဟ့ၣ်ဝဲဒၣ်ပှၤသဝီဖိသ့ၣ်တဖၣ်န့ၣ် အကျိၣ်စ့န့ၣ်လီၤနီၤ. ဒီးမ့မ့ၢ်လၢပှၤသဝီဖိသ့ၣ်တဖၣ်န့ၣ်ဒုး သူၣ်တမုာ်သးတမုာ်နီတစဲးဘၣ်ဒီး တဲဝဲဒၣ်ပလံၤခိၣ်လၢ မၤသံကွံာ်, စံၣ်ညီၣ်အီၤ, ဒုးလီၤအီၤလၢထီပူၤ ဒုးလီၤအီၤလၢဃိာ်ပူၤ. အိၣ်ပှၤသဝီဖိန့ၣ် တသးမံဝဲဒၣ်ဖါတဲဂ့ၤဘၣ်နၤဧၢ. ဒီးမ့မ့ၢ်လၢသဝီသးပှၢ်ဒီး ပလံၤခိၣ်န့ၣ် တဲဝဲဒၣ်ဒ်လဲၣ်န့ၣ်နီၤ, တဲဝဲဒၣ် ကနၣ်မ့ၢ်ထံ ကနၣ်မ့ၢ်ထံ နသုကိးဂၤဒဲးနီၤ, ဘၣ်မနုၤဃိ နသုအဲၣ်ဒိးဝဲဒၣ်လၢဖါတဲဂ့ၤန့ၣ် ဘၣ်တၢ်မၤသံအီၤ, ဘၣ်လီၤလၢဃိာ်ပူၤ, ဘၣ်တၢ်စံၣ်ညီၣ်အီၤလဲၣ်. အနီၢ်ကီၢ်န့ၣ် ဖါတဲဂ့ၤန့ၣ် တမ့ၢ်လၢအလံၣ်အီၣ်လီအီၣ်နသုဝံၤဝဲဒၣ်မျးကယၤတကယၤပှဲၤပှဲၤဒံးဘၣ်. ခဲက့အက့ၤဟ့ၣ်နသုစ့လံနီၤ. ဒီးဖဲန့ၣ် ပလံၤခိၣ်န့ၣ်စံးဖါတံၢ်ဂ့ၤ, ဖါတံၢ်ဂ့ၤ, ဘၣ်မနုၤဃိနဘၣ်မၤကဲအံၤလဲၣ် နတဲယၤထံၣ်. ဒီးဖါတံၢ်ဂ့ၤန့ၣ်တဲဝဲဒၣ် ပလံၤခိၣ်လၢအီၤ, အခီပညီန့ၣ်ကဲကဲအံၤ, ယတၢ်အိၣ်မူပူၤ ပှၤတကနၣ်ဃုာ်ယၤနီတဂၤယဲဘၣ်, ဒီးပှၤတထံၣ်ဒိၣ်ယၤနီတဂၤယဲဘၣ်. လၢတၢ်န့ၣ်အဃိ ယဆိကမိၣ်ဝဲဒၣ်လၢယမ့ၢ်မၤကဲကဲအံၤန့ၣ် ပှၤဆိကမိၣ်ဒိၣ်ယၤဒီး ပှၤကဟဲကနၣ်ဃုာ်အါထီၣ်ယၤဒီး ပှၤကထံၣ်ဝဲဒၣ်ယလုၢ်ယပှ့ၤ, ဒီးယကအိၣ်ဝဲဒၣ်ဒီးသမုၣ်သကိးန့ၣ်လီၤနီၤ. ဘၣ်မနုၤဃိလဲၣ်န့ၣ် လၢယတၢ်အိၣ်မူတစိၤသး ပှၤလၢကရ့ဒီးယၤဒီးတအိၣ်ယဲဘၣ်, ယကျိၣ်ယစ့အီၤဒီးတအိၣ်ယဲဘၣ်အဃိန့ၣ် ယကူၣ်ဒီးလၢယကမၤကဲအံၤန့ၣ်လီၤ. ဒီးယတၢ်မၤတခိၣ်အံၤကမၣ်လံ, ဝံသးစူၤဖျါန့ၢ်ယတၢ်ကမၣ်, သဝီသးပှၢ်ဝဲဖျါန့ၢ်ယတၢ်ကမၣ်, သဝီဖိသ့ၣ်ဒီးဖျါန့ၢ်ယတၢ်ကမၣ်ဝဲဃ့ဖျါဝဲဒၣ်တၢ်ကမၣ်န့ၣ်လီၤနီၤ. ဒီးတဲဝဲဒၣ်လၢခါဆူညါ ယတမၤကဲအံၤလၢၤဘၣ်, ယကအိၣ်မူအံၤဝဲဒၣ်လၢအဂ့ၤန့ၣ်လီၤနီၤ. ဒီးဖဲန့ၣ်ပှၤသဝီဖိသ့ၣ်တဖၣ်န့ၣ် ထံၣ်ဝဲဒၣ်လၢတဲဝဲဒၣ်ကဲအံၤဒီးအပီၢ်ယၢ်လီၤက့ၤသးထံဃီန့ၣ် သူၣ်ကညီၤသးကညီၤဘၣ်ဝဲဒၣ်ဖါတံၢ်ဂ့ၤစ့ၢ်ကီးန့ၣ်လီၤနီၤ. ဒီးမ့ၢ်လၢသဝီသးပှၢ်န့ၣ်မၤဘၣ်, တဲဝဲဒၣ်ဖါတံၢ်ဂ့ၤ, ဒီးလၢသူၣ်ကိၢ်သးဂီၤတဂ့ၤ, နမ့ၢ်သ့ၣ်ညါလီၤနသးန့ၣ် အဂ့ၤကတၢၢ်န့ၣ်လီၤ. ဒီးနတၢ်အိၣ်မူပူၤန့ၣ်နီၤ, တလိၣ်လၢနကဘၣ်အိၣ်ဝဲဒၣ်ဒီးကျိၣ်စ့, တလိၣ်လၢနကဘၣ်အိၣ်ဝဲဒၣ်ဒီးဟံၣ်တဲာ်ဃီတဲာ်, တလိၣ်လၢနကဘၣ်အိၣ်ဝဲဒၣ်ဒီး ဆ့ကူဆ့ကၤလၢအဂ့ၤန့ၣ်ဘၣ်. ဒီးတၢ်လၢနရ့သကိးန့ၣ် နရ့သ့န့ၣ်လီၤ. ဒီးသကိးလၢအနီၢ်နီၢ်ကီၢ်ကီၢ်န့ၣ်နီၤ, အဝဲသ့ၣ်တကွၢ်ဝဲဒၣ်လၢနတၢ်အိၣ်တၢ်ယၢၤသ့ၣ်တဖၣ်န့ၣ်ဘၣ်. မ့မ့ၢ်တခီ ကကွၢ်ဝဲဒၣ်လၢနတၢ်ပာ်သူၣ်ပာ်သးဒီး နသူၣ်ဂ့ၤသးဝါ, ဒီးနကဲဝဲဒၣ်ပှၤတဂၤလၢအဂ့ၤအဂၤထဲလဲၣ်န့ၣ်လီၤနီၤ. ဒီးဖဲန့ၣ်ဖါတံၢ်ဂ့ၤန့ၣ်နီၤ မဲာ်ထံလီၤညီမးအံၤလီၤ. ဒီးလၢခံကတၢၢ်နီၤ ပလံၤခိၣ်တဂၤန့ၣ်တဲဝဲဒၣ်ဖါတံၢ်ဂ့ၤလၢ, ဖါတံၢ်ဂ့ၤ, ခီဖျိလၢ နဟးလံၣ်အီၣ်လီဝဲဒၣ်ပှၤသဝီဖိဒီး နဟးတဲကွၢ်လီၤနသးဒီးနမၤကဲကဲအဃိန့ၣ်, ယကစံၣ်ညီၣ်နၤလၢ စးထီၣ်တနံၤအံၤဒီးဆူညါ နကဘၣ်ကဲထီၣ်ဝဲဒၣ်ပှၤတဂၤလၢအဂ့ၤဒီး နကဘၣ်မၤပျီတၢ်လၢသဝီပူၤ ဟးခွဲဝဲဒၣ်သ့ၣ်လၣ်ဝါလၣ်အူသ့ၣ်တဖၣ်န့ၣ်ဒီး လၢသီခါဖၠၣ်ပူၤ လၢတနံၣ်အတီၢ်ပူၤန့ၣ်လီၤနီၤ. ဒီးနမ့ၢ်တမၤကဲကဲဘၣ်ဒီး ယကလဲၤပုၢ်နုာ်နၤလၢဃုာ်ပူၤန့ၣ်လီၤ. ဒီးဖါတံၢ်ဂ့ၤန့ၣ်တဲဝဲဒၣ်, သ့သ့တဘၣ်နီတမံၤဘၣ်, ယကမၤဝဲဒၣ်ဒ်သိးနတဲယၤအသိးန့ၣ်လီၤနီၤ. ဒီးဖဲန့ၣ်ဝံၤ ပှၤသဝီဖိဒီးသဝီသးပှၢ်ဒီး ပလံၤခိၣ်တဂၤအံၤန့ၣ် ပျၢ်န့ၢ်ဝဲဒၣ် ဖါတံၢ်ဂ့ၤအတၢ်ကမူးကမၣ်ဒီး ဖါတံၢ်ဂ့ၤန့ၣ်ကဲထီၣ်ကဒါအံၤဝဲဒၣ်ပှၤလၢအသီတဂၤန့ၣ်လီၤနီၤ. ဒီးပူတယုၢ်ဒီးကတၢၢ်ကွံာ်ဝဲဒၣ်ဖဲအံၤန့ၣ်လီၤ. ဒီးယနာ်သပှၢ်ကတၢၢ်လၢ ပဝဲဒၣ်ခိၣ်ဂၤဒီးပကနၣ်ဝဲဒၣ် ပူတယုၢ်ကမုာ်န့ၣ်လီၤ. ကနၣ်မ့ၢ်မုာ်ဒီး သးပ့ၤနီၣ်ဟ့ၣ်ဂံၢ်ဘါယၤ တဂၤတlike တဂၤတshare ဒီးတဂၤတcommentဘၣ်ဆိနီၤ. တၢ်ဘျုး.